လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်ဝဲဒၣ်ယိၤ အတၢ်ကစီၣ်လၢ ช่องเจ็ดสี အဝဲဒၣ်ကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢမဟါတနံၤလံ, ဖဲ 30 5 2023, အတၢ်ကစီၣ်တခါအံၤန့ၣ် ကွဲးဝဲဒၣ်လၢ အခိၣ်တီ လၢယိၤကျိာ်တဲဝဲဒၣ် สาวคลานขึ้นถนนขอความช่วยเหลือ หลังตื่นมาพบนอนเปลือยในป่าข้างทาง တၢ်တခါအံၤလဲၤသးသ့က့ၤနၤ, နီၢ်ဒ့မုၣ်တဂၤ အဝဲဒၣ် တၢ်ကစီၣ်ကွဲးဝဲဒၣ်အခိၣ်တီန့ၣ် တဲဝဲဒၣ်လၢအဝဲဟဲက့ၤကွၢ်ထီၣ်မးလၢ ကျဲကပၤန့ၣ် ဟဲက့ၤကွၢ်ထီၣ်ဝဲဒၣ်လၢကျဲမုၢ်ခိၣ် ဃ့ဝဲဒၣ်တၢ်မၤစၢၤ ခီဖျိလၢအဝဲဒၣ် နီၣ်ထီၣ်အသးန့ၣ်နီၤ အိၣ်ဘ့ၣ်ဆ့ဝဲဒၣ်လၢ ပှၢ်ပူၤလၢကျဲကပၤတဲဝဲဒၣ်ဒ်န့ၣ်, တမ့ၢ်လၢပှၢ်ပူၤဘၣ် အခီပညီလၢ နီၣ်ကျါလၢသ့ၣ်ကျါနီၤ လၢကျဲကပၤန့ၣ်နီၤ အဝဲဘၣ်အပတီၢ်တုၤလၢတဲဝဲဒၣ်ဘၣ်ဟဲက့ၤကွၢ်ထီၣ် ဃ့ဝဲဒၣ်တၢ်မၤစၢၤလၢပှၤလၢအစံၣ်ထီၣ်စံၣ်လီၤ လၢကျဲကပၤ လၢကျဲမုၢ်ပူၤသ့ၣ်တဖၣ်အအိၣ်န့ၣ်လီၤ. အတၢ်န့ၣ်လဲၤကမၣ်သးဒ်လဲၣ်တဲတဘၣ်ဘၣ်နီၤ, တၢ်ကစီၣ်တဲဝဲဒၣ်လၢ အိၣ်ဘ့ၣ်ဆ့ညီဒီတဂၤတဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး မၤသးဒ်လဲၣ်န့ၣ်ဒီး ပကလဲၤကွၢ်သကိးကွၢ်တထံၣ်နီၤ, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဖဲမဟါတနံၤ တၢ်ဆၢကတီၢ်န့ၣ်ဒီး 9 နၣ်ရံၣ်တဲဝဲဒၣ်, ဖဲ 30 5 2023 9 နၣ်ရံၣ်မုၢ်ဂီၤခီန့ၣ်ဒီး ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်တဂၤဒ်နီၢ်ကီၢ်တမ့ၢ်နီၢ်ဒ့မုၣ်လၢၤဘၣ် ပၠးလၢ 36 နံၣ်ကဒီး တဲဝဲဒၣ် ပိာ်မုၣ်တဂၤ အသးအိၣ်ဝဲဒၣ် 36 နံၣ် ဟဲဃ့ဝဲဒၣ်တၢ်မၤစၢၤ လၢပှၤလၢအမၤစၢၤတၢ် ယိၤကိးဝဲဒၣ် กู้ภัย Foundation သ့ၣ်တဖၣ်န့ၣ် အဝဲဟဲဃ့ဝဲဒၣ်တၢ်မၤစၢၤ မၢတၢ်ဟဲဆှၢအီၤလၢ အဝဲဒၣ် บางเสาธง အပၢၤကီၢ်ရူၢ်, ဘၣ်မနုၤအဃိသတးလဲၣ် တဲဝဲဒၣ်လၢ သးအိၣ်ဘ့ၣ်ဆ့ဝံၤဘျီန့ၣ်ဒီး လဲၤမံလၢပှၢ်ပူၤလၢကျဲကပၤဆးကျးဒၣ်တဲဝဲ, အဃိသတးဒီးန့ၣ်ဒီး သးလိာ်သးယီၢ်န့ၣ် ပှဲၤမးဒီးဟီၣ်ခိၣ်ဒီးဟီၣ်ဒံးကလးတဲဝဲဒၣ်ဒ်န့ၣ်, ဘၣ်အၢတဘၣ်သ့တဲဝဲဒၣ်, ဆ့ကူဆ့ကၤသ့ၣ်တဖၣ်နာ်က့ဒီး ဘၣ်အၢက့ၤ, ဝံၤဘျီန့ၣ်ဒီး မ့ၢ်နီၣ်အဖီခီဧါ, ဘုးတံၢ်ဘုးတာ်ဝဲဒၣ်ဖျီၣ်ခံဆ့ကၤ လၢဘၣ်တၢ်ဃဲၣ်လီၤကွံာ်အီၤသ့ၣ်တဖၣ်န့ၣ်ဒီး ကယၢ်ပာ်တဲဝဲဒၣ်ဒ်န့ၣ်, အဃိသတးဒီးန့ၣ် အဝဲတဲဖျါထီၣ်ဝဲဒၣ်ဒ်အံၤ, တၢ်ပိာ်မုၣ်တဂၤန့ၣ် အမံၤအသၣ်ဒုးတဘၣ်တၢ်ကွဲးဖျါထီၣ်ဝဲဒၣ်ဘၣ်, ဒီးတလိၣ်ကွဲးဖျါဘၣ်, တၢ်ဝဲအံၤဟီၣ်ကံဟီၣ်ကၢ်ဒိၣ်မး မ့ၢ်တဲလိၤလိၤ, နအိၣ်ဘ့ၣ်ဆ့နပၢၢ်ထီၣ်လၢကျဲကပၤကကန့ၣ်မ့ၢ်န့ၣ် အမိၢ်တအဲၣ်လိာ်ဘၣ်, ဝံၤဘျီန့ၣ်ဒီး အဝဲတဲဝဲဒၣ်ဒ်အံၤ, ဖဲ 29 သီမုၢ်ဟါလီၤန့ၣ်ဒီး တဲဝဲဒၣ်သးတဂၤ, ဒီးသးတကိးပိာ်ခွါတဂၤ, ဝံၤဘျီန့ၣ် သးတကိးပိာ်ခွါအတၢ်အဲၣ်တီတဂၤ, ခဲလၢာ်န့ၣ်ဒီးသၢဂၤမ့ၢ်တဲလိၤလိၤ, ယိၤကွဲးဝဲဒၣ်ဒ်အံၤ เธอและเพื่อนชาย พร้อมแฟนสาวของเพื่อนชาย သၢဂၤန့ၣ် တဲဝဲဒၣ် ကွဲလီၤဝဲဒၣ်သးဘၣ်နူဘၣ်နါလဲၤအီၣ်သကိးဝဲဒၣ် หมูกระทะ, ယဆိကမိၣ်သး ယမ့ၢ်ကိးထီၣ် หมูกระทะ န့ၣ်ဒုး အါတက့ၢ်လၢ မ့ၢ်ယိၤကျိာ်နာ်က့မး ယဆိကမိၣ်သးပှၤကီၢ်ချၢသ့ၣ်ညါလၢာ်လီၤ တၢ်လၢ หมูกระทะ န့ၣ် အကဲဝဲဒၣ်ထိးညၣ်ကၣ်ကိၢ်ကိၢ်ဂီၤဂီၤလၢမီခၣ်ခိၣ်ဝံၤဘျီန့ၣ်ဒီး အိၣ်ဝဲဒၣ်ဒီး အတၢ်ထံတၢ်နိပှၤကၣ်ဝံၤလီၤ ပှၤထိးလီၤဝဲဒၣ်စံးကးစံးကးဒီးတၢ်ဒိးတနီၤတၢ်လၣ်တနီၤ တၢ်အီၣ်တခါန့ၣ်, တဲဝဲဒၣ်ဒ်အံၤ သးလဲၤအီၣ်ဝဲဒၣ် หมูกระทะ နီၤ ဒီးသးတကိးခွါတဂၤ ဒီးအတၢ်အဲၣ်တီမုၣ်န့ၣ် ခဲလၢာ်န့ၣ်သၢဂၤ, ဝံၤဘျီန့ၣ်ဒီး ဖဲအီၣ်အဆၢကတီၢ်ခါန့ၣ်ဒီး တဲဝဲဒၣ်မၢလီၤအီၣ်ဝဲဒၣ်ဒီးသံးစ့ၢ်ကီး, အီၣ်ဒီးသံးတဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်သးအီၣ်အီၣ်အီၣ်ဘျီ တၢ်စ့ၣ်ထီၣ်ယံၤနၤ တဲဝဲဒၣ်ဒ်န့ၣ်, တုၤမ့ၢ်လၢအစ့ၣ်ထီၣ်ဘျီန့ၣ်ဒီး တဲဝဲဒၣ်သးတကိးခွါတဂၤန့ၣ် အတၢ်ကွဲကဒီးသးတဲဝဲဒၣ် ခွါမုၣ် မ့ၢ်သ့န့ၣ်ဒီး အဝဲနတၢ်န့ၣ်မ့ၢ်တဘၣ်ဂီၢ်ဒံးဘၣ်ဒီး လဲၤအီၣ်ကဒီးလၢသးလီၤဧါ တဲဝဲဒၣ်ဒ်န့ၣ်မး, အခီပညီလၢ หมูกระทะ ဆိုင် န့ၣ်ဒုး တမီၢ်အံၤဒုးဘၣ်လံ, လဲၤအီၣ်ကဒီးလၢသးလီၤ တဲဝဲဒၣ်ဒ်န့ၣ်, အဃိသတးန့ၣ်ဒီး တဲဝဲဒၣ်ခီဖျိလၢသးရ့လိာ်သးဒီးတၢ်သကိးခွါတဂၤလီၤဒုးလီၤဒွးန့ၣ်ဒီး ဝံၤဘျီန့ၣ်ဒီးတခါဒီးက့ၤ တဲဝဲဒၣ်သးတဲညီလိၤလိၤ တၢ်ဝဲတဂၤအံၤ သးသးအ့န့ၢ်လီၤသးသးက့ၤ သးသးအ့န့ၢ်လီၤသးသး သးမ့ၢ်အီဘျီန့ၣ် အတၢ်စ့ၣ်ထီၣ်တဲဝဲဒၣ်, အဃိ အဃိသတးန့ၣ်ဒီး တုၤမ့ၢ်လၢအရှ့ၣ်ထီၣ်ဘျီဒီး တၢ်ပှၤကွဲးသးဒီးသးလဲၤညီတဲဝဲဒ်န့ၣ်နီၤ, သးလဲၤဝဲဒၣ်လၢသးတကိးတဂၤန့ၣ် အလီၤဝံၤဘျီန့ၣ်ဒီး အတၢ်အဲၣ်တီမုၣ်န့ၣ်အိၣ်က့ၤတဲဝဲဒၣ်ဒ်န့ၣ်နီၤ, သးကဲဝဲဒၣ်ဒီးသးတကိးခွါခံဂၤန့ၣ် နၤတခွါ ဒီးယၤတခွါနီၤ, နၤတခွါ တပျ့ၤတပျ့ၤဝဲဒၣ်ထံၣ်န့ၣ် တဲဝဲနီၤ, မ့မ့ၢ်လၢအတၢ်အဲၣ်တီမုၣ်န့ၣ်နီၤ, သးတကိးခွါတဂၤ အတၢ်အဲၣ်တီမုၣ်န့ၣ် အတၢ်ဆ့ၣ်နီၤမၤတၢ်နီၤ လၢအဝဲဒၣ် လၢလီလၢအဂၤတခါနီၤ, လၢအဂၤတခါ, သးတၢ်ဃိသတးဒီးသးဝဲသးတပျ့ၤဝဲဒၣ်သံးဒီးသးတကိးခွါခံဂၤန့ၣ်ယါန့ၣ်နီၤ, အီၣ်ထံၣ်န့ၣ် တဲဝဲဒၣ် မ့ၢ်လဲၤတုၤဖဲလဲၤတဲတဘၣ်လၢၤဘၣ်နီၤ, သးမူၤဝဲဒၣ်ထံၣ်န့ၣ် ကရံၣ်ဒံၣ်ကျါန့ၣ်နီၤ, တုၤလၢသးတနီၣ်သူၣ်သးတနီၣ်သးလၢၤဘၣ်န့ၣ် တဲဝဲဒၣ်ဒ်န့ၣ်, နီၣ်ထီၣ်က့ၤသးတဘျီန့ၣ် ကျိးပျံၤဝဲသ့ဧါ, တဲဝဲဒၣ် လဲၤအိၣ်ဝဲဒၣ်လၢကျဲမုၢ်ကပၤလၢနီၢ်ကျါလၢ တပိကျါဆးကျါဒါ တဲဝဲဒၣ်ဒ်န့ၣ်နီၤ, ဒီးအတၢ်န့ၣ်လဲၤကမၣ်သးဒ်လဲၣ်ဒ်တဲတဘၣ်ဘၣ်. အဃိသတးန့ၣ် အဝဲတဲကဒီးဝဲဒၣ်ဒ်အံၤနီၤ, တုၤမ့ၢ်လၢသးနီၣ်ထီၣ်သးသးနီၤ, သးအိၣ်လၢနီၢ်ကျါလၢတပိကျါဝံၤဘျီန့ၣ်ဒီး သး မ့ၢ်အိၣ်ယိယိန့ၣ် သးတဲဘၣ် အိၣ်ကးလၢဘ့ၣ်ဆ့ဂၤ တဲဝဲဒၣ်ဒ်န့ၣ်နီၤ, အိၣ်ကးလၢဘ့ၣ် အိၣ်ကးလၢဘ့ၣ်ဆ့ဒီးဝံၤဘျီဒီး သးကရီဟးဃုက့ၤဝဲဒၣ်သးကူသးကၤနီၤ, ဝံၤဘျီဒီးသးကွၢ်အီၤကိးညါသး ဖျီၣ်ခံဆ့ကၤန့ၣ် အဝဲဒၣ်ပှၤကၢဖှိၣ်န့ၢ်သးဖဲန့ၣ်န့ၣ် အိၣ်မ့ၢ်တကဒိၣ်ဖိတဲဝဲနီၤ, အဃိသတးဒီးပှၤသးထံၣ်ဘျီသးကရီကူထီၣ်ကၤထီၣ်ဝံၤဘျီဒီး သးဟဲက့ၤကွၢ်ထီၣ်ဝဲဒၣ်လၢ ကျဲမုၢ်ခိၣ်န့ၣ်နီၤ, ဟဲက့ၤကွၢ်ထီၣ်ဝဲဒၣ်လၢကျဲမုၢ်ခိၣ်သးဝါစုနီၤ, ဒ်သိးဒီးကါလၢအစံၣ်လ့လၢာ်လၢကျဲမုၢ်ပူၤသ့ၣ်တဖၣ်န့ၣ်ဒီး တၢ်ကမၤစၢၤသးတဲဝဲဒၣ် တဂၤမးတၢ်မၤစၢၤသးတဘူၣ်ဘၣ်တဲဝဲဒၣ်ဒ်န့ၣ်နီၤ, ပှၤတဟံးသးပှၤတမၤစၢၤသးနီတဂၤဘၣ်တဲဝဲ, မ့ၢ်ပှၤပျံၤတၢ်ခီမ့ၢ်ဒ်လဲၣ်တဲတဘၣ်ဘၣ်နီၤ, ဝံၤဘျီန့ၣ်ဒီးတဲဝဲဒၣ် တတီၤဒိၣ်ဒိၣ်ဘျီန့ၣ် အဝဲ foundation တခါဃီလၢယတဲမုၢ်ကီၢ်န့ၣ်ဒီး အဝဲဟဲတုၤနီၤ, ယဆိကမိၣ်သး foundation ဟဲတုၤန့ၣ် ကမ့ၢ်လၢပှၤကတဲဘၣ်အီၤတဂၤဂၤနီၤ, အခီပညီ ယဆိကမိၣ်သးလၢကါလၢအစံၣ်ထီၣ်စံၣ်လီၤ မ့တမ့ၢ်ဘၣ်ဃီ ဆိုင်ကယ် လၢအစံၣ်ထီၣ်စံၣ်လီၤသ့ၣ်တဖၣ်န့ၣ်ဒီး က phone ဃီၤဝဲဒၣ်လၢ foundation တဒူၣ်ယၤအိၣ် လဲၤကွၢ်ကၠူၣ်ကွၢ်ထံၣ်အတၢ်ပိာ်မုၣ်တဂၤန့ၣ် မုၢ်ကီၢ် ဟဲကွၢ်ထီၣ်လၢကျဲကပၤ ယဆိကမိၣ်သးကကန့ၣ်မးနီၤ, ခီဖျိလၢပှၤမၤစၢၤတဘူၣ်ဘၣ်ဒီး ပှၤထံၣ်ဝဲဒၣ်ဒီးပှၤကိး phone ကကန့ၣ်န့ၣ်နီၤ, ဝံၤဘျီန့ၣ်ဒီး တဲဝဲဒၣ် foundation ဟဲတုၤနီၤ, တုၤဘျီန့ၣ်ဒီး တဲဝဲဒၣ်လၢယိၤကျိာ် ตนเองยังไม่รู้ตัวว่านอนเปลือยกายตรงนี้ได้อย่างไร တဲဝဲဒၣ်သးတသ့ၣ်ညါလီၤသးသးဘၣ်နီၤ, သးဘၣ်ဟဲမံဘ့ၣ်ဆ့လၢတၢ်ခဲကျါဒ်အံၤန့ၣ် အလဲၤသးဒ်လဲၣ် တဲဝဲနီၤ, ဝံၤဘျီန့ၣ် သး phone ဒီးသးစ့ဒၢန့ၣ် အလီၤမၢ်ကွံာ်တဲဝဲနီၤ, တၢ်ဂ့ၢ်လၢအကဲထီၣ်ဝဲဒၣ်သးကျဲမုၢ်ကပၤန့ၣ် ကိးဝဲဒၣ်လၢ สป 2001 နီၤ, ကျဲန့ၣ် စံၣ်လ့လၢာ်ဝဲဒၣ် ถนนศรีวารีน้อย ตำบลศีรษะจระเข้น้อย บางเสาธง สมุทรปราการ နီၤ, ကဲထီၣ်ဝဲဒၣ်သးလၢ สมุทรปราการ တၢ်လီၢ်တတီၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် နီၤ, တုၤမ့ၢ်လၢ foundation ဟဲတုၤဘျီန့ၣ်ဒီး သးမၢအတၢ်လဲၤဆှၢသးလၢပၢၤကီၢ် တၢ်လီၢ်လၢအအိၣ်ဘူးကတၢၢ်နီၤ, ဝံၤဘျီန့ၣ်ဒီး သးလဲၤ တဲပျးဝဲဒၣ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, ဒီးဖဲန့ၣ်အခါန့ၣ်ဒီး ပှၤမၤတၢ်ကစီၣ်နၢ်ဟူဘျီဟဲက့ၤလီၤနၤ, တၢ် สมุทรปราการ တၢ်လီၢ်တမ့ၢ်တလီၤတၢ်ဝ့ၢ်ပူၤလဲၣ်နီၤ, ကမ့ၢ်လၢဝ့ၢ်ဃၢၤနီၣ်ကျါတတီၤတီၤအသးအတၢ်န့ၣ်နီၤ, ဝံၤဘျီန့ၣ်ဒီး ပှၤမၤတၢ်ကစီၣ် အဝဲဒၣ်ဟဲတုၤဘျီန့ၣ်ဒီး သးလဲၤပျးဝဲဒၣ်အတၢ်လီၢ်လၢ foundation ဟဲ လဲၤမၤစၢၤသးအလီၢ်န့ၣ်နီၤ, သးလဲၤပျးဝံၤဘျီန့ၣ်ဒီး သးတဲပျးအီၤမး တတီၤဘၣ်တတီၤ တတီၤဘၣ်တတီၤအံၤ တဲဝဲဒၣ်သးဖျီၣ်ခံ ဒီးသးဆ့ကၤန့ၣ်နီၤ, ဘၣ်တၢ် ပာ်လီၤန့ၢ်သးလၢကျဲမုၢ်ကပၤန့ၣ် ဖဲတၢ်လီၢ်ဖဲအံၤ, ဝံၤဘျီန့ၣ်ဒီး ဟးကွၢ်ဝ့ၢ်ဟးကွၢ်ဝီၤဒီး တခါဃီလၢအတဲဝဲဒၣ်သး phone ဒီးသး စ့ဒၢလီၤမၢ်န့ၣ် အတၢ်တလီၤမၢ်ဘၣ် အတၢ်အိၣ်ဖဲတၢ်ကပိာ်တၢ်ကပၤလိၣ်န့ၣ်ယ့လီၤ တဲဝဲဒၣ်နီၤ, ဘၣ်တၢ်ပာ်လီၤန့ၢ်ကဒီးဖဲန့ၣ်န့ၣ် တဖိဒိၣ်ဖိကလာ်ဖဲဖဲန့ၣ်ဒီးနီၤ, အဃိသတးဒီးန့ၣ်ဒီး ပှၤမၤတၢ်ကစီၣ်ဒီးဒိဃာ်ဝဲဒၣ်တၢ်ဂီၤသ့ၣ်တဖၣ်နီၤ, ကဲဝဲဒၣ် တၢ်အုၣ်သးနီၤ, ဝံၤဘျီန့ၣ်ဒီး အဝဲဒၣ် လဲၤ ကွဲးလီၤဝဲဒၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢပၢၤကီၢ်ရူၤမၤနီၣ်မၤဃါနီၤ, ဝံၤဘျီန့ၣ် ပှၤနီၢ် ဆိုင်ကယ် တဂၤတဲဝဲဒၣ်ဒ်အံၤ တိခိၣ်န့ၣ် သးထံၣ်အီၤ, သးထံၣ်တၢ်ပိာ်မုၣ်တဂၤန့ၣ် တၢ်ဝါစုလၢကျဲကပၤနီၤ, အဃိသတးဒီးန့ၣ်ဒီး သးဝဲဃီန့ၣ် သးကဲ ဆိုင်ကယ် ဒိးလဲ ဒီး ဆိုင်ကယ် ဒိးလဲန့ၣ် တမ့ၢ်လၢသးကစၢ်တၢ်လီၢ်တၢ်ကျဲဘၣ် လၢပှၤဂၤအတၢ်လီၢ်, အဃိသတးန့ၣ် သးတူၢ်လိာ်တဘူၣ်ဘၣ်နီၤ, မ့ၢ်တူၢ်လိာ်န့ၣ် ပှၤလၢအဝဲဒၣ်အတၢ်လီၢ်ဖဲန့ၣ်န့ၣ် ဟံးအီၤတၢ်ကမၣ်သ့, အဃိသတးဒီးန့ၣ်ဒီး အဝဲဒၣ်သးထံၣ်ကကန့ၣ်ဘျီန့ၣ်ဒီး သး phone ဃီၤနီၤ လၢသးတကိးလၢအနီၢ် ဆိုင်ကယ် ဖဲန့ၣ်သ့ၣ်တဖၣ်န့ၣ် အအိၣ် သးတဲပၠးလၢ သးထံၣ်တၢ်ပိာ်မုၣ်တဂၤအံၤ ဟဲကထီၣ်လၢကျဲကပၤ ဝါစုဝါခီၣ် ဝါစုဝါခီၣ်ဃ့တၢ်မၤစၢၤ လီၤဂာ်ဒ်သိးဒီးပှၤမူၤသံးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး သးတကိးတဂၤန့ၣ်ဒီး ကရီကိးဝဲဒၣ် foundation လဲၤကွၢ်စူၣ်အီၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် လီၤမၠီၤကဒါက့ၤသး တခါဝံၤတခါ တခါဝံၤတခါ. ဝံၤဘျီန့ၣ်ဒီး အဝဲဒၣ်ပှၤလၢအထံၣ်ဝဲဒၣ်တၢ်ပိာ်မုၣ်တဂၤအံၤ ကိးဝဲဒၣ် ထးဒနံၤဒံစံး ပှၤ foundation လၢဟဲမၤစၢၤတၢ်တဂၤန့ၣ်လီၤ. တဲဝဲဒၣ်ပှၤတဲပၠးဘၣ်သးက့ၤလီၤ. မ့ၢ်ဟဲကွၢ်စူၣ်ပၠးကွၢ် တဲဝဲတၢ်ပိာ်မုၣ်တဂၤမ့ၢ်အဘၣ်မတၤဒ်လဲၣ်. ဒီးတဲဝဲဒၣ်သးဟဲတုၤဘျီန့ၣ်ဒီး သးထံၣ်ဝဲဒၣ်တၢ်ပိာ်မုၣ်တဂၤဟီၣ်သံယဲၢ်ဂီၤကလာ်, ဟီၣ်ဝဲဒၣ်ဖျံးဖျံးဖျံးကလာ် ဃ့ဝဲဒၣ်တၢ်မၤစၢၤ, ဒီးသးသံကွၢ်သံဒိးအီၤဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်လၢ အဝဲဒၣ်အိၣ်ဘ့ၣ်ဆ့ ဟဲမံဝဲဒၣ်လၢကျဲကပၤန့ၣ်ဒီး တနီၣ်သူၣ်တနီၣ်သးဘၣ် နီၣ်က့ၤဝဲဒၣ်အသးဖဲလၢ အမံပၢၢ်ထီၣ်အခါန့ၣ် အိၣ်ပၠးလၢအဘ့ၣ်ဆ့ဒီး အဃိသတးဒီးန့ၣ်ဒီး အဝဲဒၣ် သးတဲပၠးက့ၤပၢၤကီၢ် ဒ်သိးဒီးပၢၤကီၢ်ကဟဲဟ့ၣ်အီၤတၢ်မၤစၢၤန့ၣ်လီၤ. တမံၤဂ့ၤတလါဂ့ၤနီၤ တၢ်ကစီၣ်ကွဲးကဒီးဝဲဒၣ်ဒ်အံၤနီၤ တုၤမ့ၢ်လၢပၢၤကီၢ်သံကွၢ်သံဒိးအီၤနီၤ ယိၤတဲဝဲဒၣ် พนักงานสอบสวนได้สอบปากคำและให้ฝ่ายสืบสวน အဝဲဒၣ်တၢ်သံကွၢ်သံဒိးအီၤဝံၤဘျီန့ၣ်ဒီး မၢဝဲဒၣ်ပၢၤကီၢ်လၢအဘၣ်မူဘၣ်ဒါလၢကဘၣ်လူၤဃုနီၤ တၢ်အုၣ်သးသ့ၣ်တဖၣ်န့ၣ် မ့ၢ်အဟဲသးဒ်လဲၣ်နီၤ မ့ၢ်ပှၤ ဆဲးဂီၤအ LPP ခီဧါ တဲတဘၣ်ဘၣ်နီၤ ပှၤဝံၤဘျီန့ၣ်ဒီး ပှၤဟဲတၢၤကွံာ်အီၤဖဲအံၤခီဧါနီၤ တသ့ၣ်ညါဘၣ်. အဃိသတးဒီးန့ၣ် ကဲကဒီးဝဲဒၣ်ပၢၤကီၢ်အမူအဒါနီၤ လၢကဘၣ်လူၤဃုသ့ၣ်ညါက့ၤဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ကဘၣ်လူၤဃုကဒီးဝဲဒၣ်နီၤ camera လၢအအိၣ်ဘူးဒီးအတကိးခွါတဂၤန့ၣ်အဒၢးနီၤ မ့ၢ်တၢ်မၤသးဒ်လဲၣ်နီၤ ဝံၤဘျီန့ၣ်ဒီး အဟဲထီၣ် အဟးထီၣ်န့ၣ် အဟးထီၣ်န့ၣ် မ့ၢ်ပှၤဟဲကွံထီၣ်အီၤခီဧါနီၤ မ့တမ့ၢ်ဘၣ်ခီ မ့ၢ်အကစၢ်ဟးထီၣ်ခီဧါ. အဃိသတး ပကဘၣ်လူၤဃုကဒါက့ၤ camera နီၤ လၢတၢ်ကဲထီၣ်သးအလီၢ်ဖဲန့ၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပိာ်မုၣ် 36 နံၣ်တဂၤနီၤ အတၢ်လဲၤခီဖျိ ခီဖျိလၢထးခိၣ်ဝံၣ် ခီဖျိလၢအီၣ်ဝံၤဘျီန့ၣ်ဒီး အစ့ၣ်ထီၣ် နီၢ်ကီၢ်န့ၣ် နကဲပိာ်မုၣ်နီၤ နကဘၣ်ဆီၣ်လီၤနသးတစဲးဖိ, မ့မ့ၢ်လၢပိာ်ခွါန့ၣ် တဘၣ်တၢ်နီတမံၤဘၣ် တဲညီလိၤလိၤနီၤ အံၤခါနကဲလၢပိာ်မုၣ်ဒီး အဃိသတးဒီးန့ၣ်ဒီး မၤတဘၣ်ဘၣ်. ကဲ update ကဒါက့ၤ တၢ်ကစီၣ်တခါအံၤန့ၣ် တၢ်ကစီၣ်တခါအံၤန့ၣ် update ကဒါက့ၤ အဝဲဒၣ်တၢ်စံးဆၢလၢအလီၤတံၢ်လီၤဆဲးန့ၣ်ဒီး တဲဝဲဒၣ် ဟဲပၢၢ်ထီၣ်လံ တဲဝဲဒၣ်ဒ်န့ၣ်နီၤ. ကဲ တၢ်ကစီၣ်န့ၣ် ကွဲးလီၤကဒီးဝဲဒၣ်ဖဲမဟါတနံၤစ့ၢ်ကီးလီၤ. ဖဲမဟါတနံၤလီၤ. အဝဲဒၣ်လၢ ခီပညီဘၣ်တၢ် ပကတဲတ့ၢ်မးလၢလူၤဃုသ့ၣ်ညါက့ၤဝဲဒၣ်တၢ်ပိာ်မုၣ်တဂၤအံၤ အတိၢ်ဃိၣ်န့ၣ် လဲၤအီသံးလၢအတကိးခွါဒီး ဝံၤဘျီန့ၣ်ဒီး အလဲၤမံဘ့ၣ်ဆ့က့ၤလၢပှၢ်ပူၤန့ၣ် ပှၤလူၤဃုကဒါက့ၤတၢ်အုၣ်သးသ့ၣ်တဖၣ် ဖဲလါထီၣ်အသီဖဲမဟါတနံၤန့ၣ် လၢမုၢ်ဃ့ၢ်လီၤလၢဟါခီလီၤတကပၤန့ၣ် တၢ်ကစီၣ်ကွဲးအါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်ပၢၤကီၢ်လၢဘၣ်စးထီ လၢလူၤဃုဝဲဒၣ် တၢ်ပိာ်မုၣ် 36 နံၣ်တဂၤအံၤ လဲၤမံဘ့ၣ်ဆ့လၢတၢ်ခဲကျါန့ၣ် အဂ့ၢ်အကျိၤန့ၣ် တဲဝဲဒၣ်ဟဲဖျါထီၣ်လံ. ဟဲဖျါထီၣ်ဒ်အံၤ တဲဝဲဒၣ် တၢ်ပိာ်မုၣ် 36 နံၣ်တဂၤန့ၣ် တဘၣ်တၢ်မၤဒၢၣ်မၤလီၤအီၤနီတမံၤဘၣ်. ဝံၤဘျီန့ၣ် หรือมีร่องรอยกระทำชำเรา တဘၣ်တၢ်မၤတရီတပါအီၤစ့ၢ်ကီးဘၣ် တဲဝဲဒၣ်ဒ်န့ၣ်. ကိညါ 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 မ့ၢ်တဲလိၤလိၤ ပူၤဒုၣ်ပူၤဒါ LPP ဒုးပူၤဒုၣ်ပူၤဒါလံ. ဝံၤဘျီန့ၣ်ဒီး တဲဝဲဒၣ် လဲၤကွၢ်ဝဲဒၣ်လၢတၢ်လီၢ်လၢအအိၣ်ဘူးဖဲန့ၣ်အ camera သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်ဒ်အံၤ, တဲဝဲဒၣ်လၢ camera ပူၤန့ၣ် ဖျါထီၣ်ဝဲ တဲဝဲဒၣ်တၢ် 36 နံၣ်တဂၤန့ၣ်လီၤ. မူၤသံးနၤဧၢ ပှၤတဂၤ မူၤသံးဝံၤဘျီန့ၣ် အဝဲဒၣ်ကစၢ်ဟးထီၣ်ဝဲဒၣ်လၢ ဒၢးပူၤတဂၤလီၤ. လၢ camera ပူၤဖျါထီၣ်ယါန့ၣ် ကစၢ်ဟးထီၣ်တဂၤဒီး ကမၣ်လၢကၠီယၤဒီး ဟးထီၣ်လၢတနီၣ်သူၣ်နီၣ်သးဘၣ်, ဒီးနဟးထီၣ်လဲၤဘ့ၣ်ဆ့ယါလံ. တၢ်အံၤမ့ၢ်ပှၤဂီၤလၢ အဝဲဒၣ်တၢ်ခဲကျါဝံၤလံဧါ တၢ်အံၤနီၤ တၢ်ကွၢ်ကး, မ့မ့ၢ်ကန့ၣ်ဒီး ယဆိကမိၣ်သးတကိးခွါဒုးတၢ်တမၤအီၤနီတမံၤဘၣ်. တဲဝဲဒၣ်ကစၢ်ဟးထီၣ်ကွံာ်လၢဟံၣ်ချၢတဂၤလီၤ. ပှၤတဟဲအိၣ်န့ၢ်အီၤနီတဂၤဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ် ကယံၤဝဲဒၣ်ဖးဖီကံလိၤ တဲဝဲဒၣ်ဒီးတၢ်လီၢ်လၢ အဝဲလဲၤအိၣ်ဝဲဒၣ်ဒီးတၢ်ခဲကျါန့ၣ် မ့မ့ၢ်လၢအတကိးတဂၤဂီၢ်န့ၣ် ပှၤတဲဝဲဒၣ် စးထီၣ်မ့ၢ်လၢတၢ်ကစီၣ်ဟးထီၣ်န့ၣ်န့ၣ် ပှၤဆိၣ်လဲၤလူၤဝဲသး ပှၤတဲဝဲနကဲ တကိးဒီး တကိးကဒဲကဒဲဒီး မိၢ်သံဒီး ကၢ်လီၤဃီလီၤ နလဲၤဂီၤပှၤကညီကၢ်န့ၣ်ဃီ လၢပှၤတဲဆူးတဲဆါတပျ့ၤပသံးသးန့ၣ် တဲဝဲသးကဲထီၣ်ဝဲဒၣ် မ့ၢ်တလဲၤဘၣ်တူၢ်တၢ်ဒဲးဘးလၢအဆိယၤဒီး နီၢ်ကီၢ်န့ၣ် သးကျၢၤတၢ်နီတမံၤဘၣ် တၢ်နးမူယၤမူက့ၤဒီး မ့ၢ်အဟးထီၣ်ဆံးယံာ်လဲၣ် သးတဲတဘၣ်ယံၤဘၣ် တဲဝဲဒၣ် သး phone အိၣ်အလဲၤလူၤ တဲဝဲဒၣ် တၢ်တဖီၣ်ဝဲဒၣ်ဘၣ် သး line အိၣ်အက့ၤ ဆှၢန့ၢ်အီၤလၢ line လၢ chat application တခါန့ၣ် အတၢ်တဖးဝဲဒၣ်ဆံးဘၣ် တဲဝဲ သးဝဲဒၣ်သးဘၣ်ယိၣ်ဘၣ်ဘီကဒီးတၢ်က့ၤဒီး မ့ၢ်အဟးထီၣ်ဆံးယံာ်လဲၣ် မ့ၢ်အသံယၤ ဆဲးကျိးတန့ၢ်ယံၤ တဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ် တၢ်အဆၢဟဲဖျါထီၣ်က့ၤကါဘျီ ပှၤလၢသးဂီၢ်န့ၣ် ခုၣ်လီၤက့ၤဝဲ ကဘၣ်လီၤက့ၤဝဲ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဒ်န့ၣ်န့ၣ်လီၤ. ဒီးယတယာ်တဘၣ်ဘၣ်နီၤ လၢအဝဲဟးထီၣ်န့ၣ်ဒီး ကူကၤမူးမူးနီၢ်နီၢ် လဲၤတုၤလၢတၢ်ခဲကျါဘျီန့ၣ် ပှၤထံၣ်က့ၤလၢအအိၣ်ဘ့ၣ်ဆ့ခါန့ၣ် ကနၣ်တသ့ဘၣ်တၢ်တခါန့ၣ် မ့ၢ်တၢ်ကိၢ်အသးကစၢ်ဘ့ၣ်လီၤဖျီၣ် 20 ကးဃီဧါ ဒီးတၢ်ကစီၣ်န့ၣ်ကွဲးဝဲဒၣ်လၢတဘၣ်တၢ်မၤတရီတပါအီၤဘၣ် တဲဝဲဒၣ်ဒ်န့ၣ် ဒီးတဲတဘၣ်ဘၣ်နီၤ မၤတရီတပါ တမၤတရီတပါတၢ်န့ၣ် နဘၣ်လဲၤမၤကွၢ်စဲးကါနၤ ဒီးနီၢ်ကီၢ် 36 နံၣ်လံဒုး ယဆိကမိၣ်သးတၢ်လဲၤခီဖျိ ကအိၣ်တဘျုးဘျီလံကါ ခံဘျီသၢဘျီတမ့ၢ်ဘၣ်ကါ virgin ဒုး ယဆိကမိၣ်သးလၢတမ့ၢ်ဘၣ်ယၤဘၣ် ဒီးတဘီန့ၣ်ဘျီဒုး ယဆိကမိၣ်သး မ့ၢ်တၢ်နီတမံၤဘၣ်ဒုးတၢ် ပကတဲတ့ၢ်မးလၢကနုာ်လီၤညီဟးထီၣ်ညီလၢသု ဘၣ်တဘၣ်လၢကစၢ်ကြၢးဝဲဒၣ်တဘၣ်ယံၤဘၣ်တၢ်တခါန့ၣ် ပတဲတဘၣ်ဘၣ် အိၣ်ဒၣ်တၢ်ယကစၢ်ဆိကမိၣ်ဒီးတဲထီၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်နီၢ်ဒ့မုၣ်တဂၤ အတၢ်ကစီၣ် အီၣ်သံးအါတလၢဘျီ ဟးတမှံဟးကၠီၤကျီၢ် ဟးထီၣ်ကွံာ်လၢအတကိးဒီးလဲၤပၢထီၣ်လၢတၢ်ခဲကျါအိၣ်ပၠးလၢအဘ့ၣ်ဆ့ဒီး ပဝံၤဝဲဒၣ်ဖဲန့ၣ်န့ၣ် ဒုးသ့ၣ်ညါတမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.